ဒၣ်ဝဲသ့ၣ်ညါယၤခဲလၢာ်လီၤ. မ်ပှၤတထံၣ်ယနီၢ်ကစၢ်ဘၣ်, ယဲထီၣ်လီၤ ပှၤတသ့ၣ်ညါယၤလၢအိၣ်လီၤ. မိၢ်စ့ခုၣ် ယနုာ်လီၤသီ လံာ်စီဆှံကၠိခါန့ၣ် ပှၤကွဲးလၢနီၢ်စ့ဘၣ်, မ့ၢ်ဖဲန့ၣ်ခါပသးစၢ်န့ၣ် ပနုာ်လီၤကၠိခါပသးဝး 26 နံၣ်စ့ၢ်ဒီး ပှၤကွဲးနီၢ်စ့ နီၢ်စ့, ဒီးလၢခံအံၤန့ၣ် ယမၤတၢ် 6 နံၣ် ဝံၤဒီး ပှၤကျၢၤဖဲန့ၣ်ခါ ဟးဝ့ၤဝီၤဒံးလၢ တၢ်လီၢ်အဂၤဂ့ၤလီၤ. ဒီးဖဲန့ၣ်မၤတၢ်ဒ်သိး ပကဖျီပသးပူၤထီၣ်ဘၣ်နီၤ, ဒီးပှၤတဲလၢ သရၣ်ကၠိခိၣ်လၢတဲာ်ပီၣ်သးတဲဒၣ် သရၣ်မိၢ်စ့ခုၣ်မ့ၢ်ဖျီသးန့ၣ် ပပှၤကလီၤမၢ်တဂၤလီၤ. ဒီး ဖဲန့ၣ်ခါ သရၣ်ကျၢၤတီန့ၣ် ဟးဝ့ၤဝီၤ အကီၢ်သးတကီၢ်, လဲၤကဲအတၢ်မၢဖိလၢသဝီဖိဆံးဆံးဖိတဖျၢၣ်အပူၤလီၤ. ဒီးလၢခံန့ၣ် ပမ့ၢ်ကိးအံၤသရၣ်ကျၢၤတီဒု သရၣ်မိၢ်စ့ခုၣ်တဟါမၢ်န့ၢ်ဘၣ်, ယတၢ်ဘိဖိအိၣ်စ့ၢ်ဒီး အဃိန့ၣ် တၢ်ဆိၣ်ဂ့ၤလီၤ. ယမၤတၢ်လၢလံာ်စီဆှံကၠိအနံၣ် 40, အနံၣ် 40 ဒီးယအိၣ်ဘှံးဝဲ 1917 နံၣ်ဒီး စးထီၣ်လၢနံၣ်တၢ်ဆူးတၢ်ဆါလၢ ယမၤတကျၢၤဒီး အနံၣ် 40 လၢာ်ဂံၢ်လၢာ်ဘါလီၤနီၤ, ယလၢာ်ဂံၢ်လၢာ်ဘါဃၣ်ဃၣ်, ဘၣ်ဆၣ်ကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါ, ဒ်သိး ယဝဲၢ်ဖိဂ့ၤ, ယကိးလၢဝဲၢ်ဖိဂ့ၤ ဘၣ်ကဲဘျ့ကၤ, အဝဲကဲပှၤအဂၤ 10 ဂၤ bass တဖျၢၣ်, ယဲပှၤအဂၤ 20 alto တဖျၢၣ်. ဘၣ်ဆၣ်န့ၣ် အခဲအံၤန့ၣ် အဝံၤဒီးတထီၣ်လၢ တလီၤလၢ ပှၤပာ်ပျဲၢ်ပှဲၤ ဘိမူလၢအပျဲၢ်လၢ အကလုၢ်အိၣ်ဒံးဒံး, အကလုၢ်မ့ၢ်အိၣ်ဒံးမတၤကဟးကိးလဲၣ်, ပှၤကဟးမၤလီၤမဲာ်ဆှးပှၤအသး ဖဲန့ၣ်ခါတဟံးဧၢ, နၢ်ဟူထွဲမၤဝဲတဲတဲဒီးတဲနၤယၤ, အဝဲဒၣ်သးဝံၣ်ဒၣ်တနၢ်ဟူအကလုၢ်စိၤ Alto ဝံၤလံ, bass ဝံၤလံ, လၢခဲဘ့ကျါ tenor အဂၤ 10 ဂၤတဂၤလီၤ. နံၣ် 50 ဖျၢၣ်မ့ၢ်နီၤ, ယဟဲယီၤလီၤ လံာ်စီဆှံကၠိအဟီၣ်ခိၣ် ဒီးယကဲပှၤကၠိဖိ ဒီးဖဲ 1000, sorry, 1976 နံၣ်န့ၣ် ယနုာ်လီၤဆူလံာ်စီဆှံကၠိတၢ်မၤလီၤ. တမ့ၢ်လၢပှၤယဖျဲးအဃိပှၤဃုထၢယၤနီၤ, ကနၣ်, မ့ၢ်လၢယမ့ၢ်ပှၤဒ်လဲၣ်, လၢယအိၣ်ကၠိအဆၢကတီၢ် ယမၤစၢၤတၢ်လၢကၠိတၢ်လိၣ်လၢဖးကပူၤလၢမနုၤမတၤဒီး ဖဲလၢယဖျိထီၣ်န့ၣ် သရၣ်မုၣ်သူလ့ၤဖီကထံၣ်ဆူ MBC ပှၤလိၣ်ဘၣ်တမ့ၢ်ထဲပှၤကသိၣ်လိတၢ်, ပှၤကဘၣ်ကွၢ်ထွဲတၢ်အီၣ်အီၤ, ဒီးပှၤကွၢ်ယၤတဂၤန့ၣ်လီၤ လၢတၢ်အီၣ်တၢ်အီကမံးတံၢ်န့ၣ် အမံၤအိၣ်တစဲးအသး, ဒီးယကၠိခိၣ်လၢ ကိၣ်ဝါကၠိ, ဆှၢလီၤယၤဆူကၠိခိၣ်လၢပှၤကညီကၠိဒီး ယမၤန့ၢ်ဘၣ်တၢ်ဖံးတၢ်မၤဖဲန့ၣ်, ဒီးတချုးလၢယမၤ ယနုာ်လီၤမၤတၢ်န့ၣ် Father Muller အဝဲကိးယၤစ့ၢ်ကီး ခီဖျိလၢယတံၤသကိးတရၢအဃိဘၣ်နီၤ. ဒီးယသကိးတရၢခဲသံ, အခဲပှၤခဲသးဝံၣ်တၢ်အိၣ်တ့ၢ်ပှၤလီၤ, ယဲယကသံခဲလၢာ်ဒီး ယတသ့ၣ်ညါအီၤဘၣ်နီၤ, ဘၣ်ဆၣ် သရၣ်, ယစံးဘျုးကစၢ်ယွၤလီၤ. ယစံးဘျုးသရၣ်မီလ့ဟဲမၤတၢ်ရဲၣ်တၢ်ကျဲၤတခါအံၤ, ဒီးယစံးဘျုးဘၣ်စ့ၢ်ကီး ယကၠိခိၣ်ဒၣ်ဘီ, ခဲမုၢ်ဆ့ၣ်မူကွံာ်ဟဲနီၤ, ဒီးယကနၣ်ယမံထဲစပြဲနအိၣ်ဘၣ်တဂၤစ့ၢ်ကီးလၢ ဝဲယဟဲမၤပှဲၤလီၤတၢ်, တၢ်တဂၤန့ၣ်တမ့ၢ်ယသ့ဘၣ်. ယပိာ် Father Muller အခံန့ၣ် တမ့ၢ်လၢယကလုၢ်မုာ်ခိအီၤ, ဘၣ်ဆၣ်မ့ၢ်အဲၣ်ထိၣ်တဖျၢၣ်ဒ်ပှၤအဂၤတကယၤယထံၣ်န့ၢ်အီၤနီၤ, အဝဲန့ၣ်တခါ, ဒီးယမံဘၣ်တဲန့ၣ် ယသးဝံၣ်တၢ်ဒ်သိးသရၣ်မုၣ်ဖီဖီအဝဲသ့ၣ်တရၢအိၣ်သးဝံၣ်တၢ်န့ၣ်, ယဘၣ်ဆၢသးတဘျီဘျီ ယဘၣ်အိၣ်ကတီၢ်တဘျီဘျီ ယဘၣ်ဘံၣ်လီၤဂာ်ယမဲာ်တဘျီဘျီ ဒီးဒ်လဲၣ်ဂ့ၤဒ်လဲၣ်ဂ့ၤ ယွၤမၤတၢ်အိၣ်လၢယဂီၢ်လီၤ. ယအိၣ်လၢ စးထီၣ်လၢ ယသိၣ်လိတၢ်ဝံၤဒီးယအိၣ်ဘှံးလၢ 2017 နံၣ်န့ၣ် ယတၢ်ဆါလၢအိၣ်တခါတခါ, ဆ့ယိၣ်ရၣ်ယဘၣ်လဲၤတဖျၢၣ်ဝံၤတဖျၢၣ်, ဒီးဖဲမဟါကသရၣ်မီလ့ဟဲကိးယၤခါန့ၣ် ဘၣ်လၢယကလဲၤလၢတၢ်နံၤဆ့နၤဘၣ်မနုၤ ယထွံၣ်ယပျၢ်ရၢတမုာ်တနၤ, တနံၤတမီကယဟဲထီၣ် ပာ်ကၠိခိၣ်ဒ့ယၤ မူခိၣ်န့ၣ်ညၣ်ဝါလီၤ. ယညၣ်ရၤကဝါသၢ စးထီၣ်လၢယဆူးယဆါန့ၣ် တနံၤတနံၤန့ၣ် ယဘၣ်ဘိၣ်ဘၣ်ယသးလၢကသံၣ်ဖီၣ်လၢအီကံလၢန့ၣ် တၢ်လၢယၤန့ၣ် လၢယအိၣ်ကၠိခါနီၣ်ဝံၤန့ၣ် ယသူထီဘိလီၤ. ယတသူဘၣ်ဖဲယလွံၢ်ထံခါလီၤ. ဒီးအခဲန့ၣ် ယတဝံၤနီၣ်ဝံၤဘၣ် ယဘၣ်ကးအီကံတနံၤဘၣ်တနံၤ, ယနၢထဲလံာ်စံးသရၢလီၤ. အဃိန့ၣ် ခဲယကဟဲတဝီအံၤဘၣ်, လၢယကဘါဘၣ်ကစၢ်ယွၤ, ယဟဲတၢ်နၢတၢ်နွါသုတဘၣ်သုတဂ့ၤန့ၣ် တဝီအံၤလွံၢ်ထံဝံၤ ယတဖုလ့စ့ဧၢ, ယမၤထံနၢမူတၢ်ဖိ, ဘၣ်မနုၤလဲၣ် ယမ့ၢ်အိၣ်လၢလ့စ့ဒၣ်န့ၣ် သုနါစ့တမုာ်ဧၢ, ယမ့ၢ်ဒ်လဲၣ်ဒ်လဲၣ် ယစံးဘျုးကစၢ်ယွၤလီၤ လၢယဒီးယတံၤသကိးတရၢ လၢအကွဲမုာ်ကွဲခုၣ်ယၤလၢပကလဲၤသးဝံၣ်သကိးတၢ်လၢ Father Muller ဒီး သံ မၤကၢၣ်သရၣ်မုၣ်ဖံနၤဒီး ပှၤဟးကိးဝဲဒၣ်န့ၣ် သးသ့လဲၣ်သ့ဝဲ, ဘၣ်ဆၣ်အဝဲသးဖဲအပူၤ 10 လါ 3 လါသံယၤ, ဝံၤဒီးဖဲမဟါကၢၣ်န့ၣ် ဟဲကိးဝဲသရၣ်မုၣ်အဲလ်နီစၢ်ဟဲလီၤ, ဘၣ်ဆၣ်ယဆိကမိၣ် ယကပာ်ဂံၢ်ပာ်ဘါဒီး အဝဲသးပာ်ဂံၢ်ပာ်ဘါတန့ၢ်လၢၤ, ဒီးတနံၤညါဆၣ်တၢ်ဖံးတၢ်မၤအါဟဲတဟဲလၢ လဲၤဆူသရၣ်ဆၣ်အဲၣ်ထူမါသရၣ်မုၣ်ဖံဒၣ်လၢတီထူဒူၣ် အဝဲသးပိာ် Father Muller အခံအီၤလီၤ. ယအိၣ်တမုာ်ဝဲ မဟါကၢၣ်သးကၠီၤလၢယကသံအီၤလဲၣ်, Father Muller ပှၤဒီးပတဲကသံဒၣ် ယဲယတသံဒံး, ယတသံဒံးအဃိတနံၤညါလၢယကဘၣ်ဟဲလီၤ. ယတဲတၢ်သ့လီၤ, ယတမ့ၢ်လၢယဖျဲးအဃိယကလုၢ်မုာ်အဃိ ဘၣ်ဆၣ် မ့ၢ်လၢ ယဟဲလီၤလၢပသံၣ်မၠါမၠါ, ပသံၣ်မၠါမၠါလၢ စီၣ်ဃုာ်ယမံၤ ပှၤပသံၣ်မၠါမၠါဒ်န့ၣ် အကလုၢ်မုာ်အ့ၣ်တၢ်သ့, ထုးလီၤတၢ်သးဝံၣ်သ့, ပမ့ၢ်တဲဒ်န့ၣ်တဝဲ ယအိၣ်ကမှံကမှံဖိ, နီၢ်နီၢ်ယမၤနၢၤဘၣ်တသ့, ဘၣ်ဆၣ်အ style ဘီဂ့ၤတစဲးအီၤ, ဒီးယဲန့ၣ် တမ့ၢ်လၢယကလုၢ်မုာ်, ပှၤသူယၤလၢ actor actress အလီၢ်လၢ တၢ်ဒိတၢ်တဲာ်န့ၣ် ယၤန့ၣ် ဘၣ်ဆၣ်ယတကဲဘၣ်သထ့ဒိၣ်နီၢ်ဘါမုၢ်ဒိၣ်နီတဘျီ, ကလူးကပျံၤအ့လးဒိၣ်နီတဘျီ, ယဘၣ်ဟးကဲဒၣ် မုၣ်ကမဲဒိၣ်, ယဘၣ်ဟးကဲဒၣ် အဝဲစးပတဲလဲၣ် ပှၤဖှီၣ်ဖိဒူၣ်အထၢဖိဒိၣ်, ယဘၣ်ဟးကဲဒၣ် မ့ၢ်လၢပှၤဟးမၤတၢ်လၢပှၤအဟံၣ်လိာ်တၢ်လီၤ, တၢ်မိၣ်ဖူသး မ့ၢ်ကၤဖိတၢ်ဖိဒီးလံာ်ဒီးပဒံဖိဒ်သိးသထ့, မ့မ့ၢ်ယသရၣ် ယတကိးမုၣ်သရၣ်မုၣ်ဆွံဒံၣ်ဒၣ်န့ၣ် အဝဲလီၤသးသိးသထ့ ပှၤညါယဘၣ်လိာ်သးသိး ပှၤမုၣ်ကမဲဖိသ့ၣ်ဟးမၤတၢ်လၢပှၤစံး, မ့မ့ၢ်အ campaign မး တုၤလၢမနၤခီပှၤနံၤကဟဲကဟး, မုၢ်ဆ့ၣ်နီၤတဘျီပှၤကွဲး, ယတဂ့ၤက့တမုာ်, ဘၣ်မနုၤအဝဲနၢအီၣ်ယၤလၢမနၤကၢၢ်မး, ယဘၣ်မၤပှၤမုၣ်ကမဲပှၤဖိဃဲဒီးပှၤနၢအီၣ်ယၤန့ၣ်, ပှၤပရံသးလၢပှၤတစံးနၤအီၤ, သုခုၣ်ခါမနၤကၢၢ်တနၤ ယတမၤဒ်လဲၣ်, ယကစ့ယဘၣ်ဖီၣ်ကစ့နဲတစ့, ယဘၣ်တစ့တဘၣ်အိၣ်ယၤ, အဝဲမၤလၢ် ဒ်လဲၣ်ဒ်လဲၣ်လီၤနီၤ, ပှၤတကဲတၢ်မ့မ့ၢ်ယဘၣ်ဆဲတုၤလၢ Father Muller ကဲပူဖိကၠိတ့ၢ်, ယဘၣ်ကဲ Father Muller အမါတဘျီဘျီ, ယဘၣ်မၤဖီၣ်ယသးဒ်သိးယဝၤအၢသံဒီးလီၤလၢဃိာ်ပူၤတဘျီ, လၢယဖိတရၢ, ဒီးလၢဆံသးခွဲးတၢ်ယာ်န့ၣ်လၢ Father Muller ပူဖိကၠိတ့ၢ်အခွဲးလၢကထံၣ်ဘၣ်အမါနီၤ, ဘၣ်ယဘၣ်လဲၤဆူဃိာ် ဃိာ်မဲာ်ညါ, ဒီး Father Muller အဝဲပူဖိကၠိတ့ၢ်မၤသးဟ့ မဲာ်ဟ့ဟ့နၤနၤ, ဒီးပှၤတဲလၢ နတအီၣ်ဘၣ်အီဘၣ်ဒီးနပှီၢ်ဒီး, ယဃ့ယပှီၢ်ဝဲဘၣ်အိၣ်ဒၣ်ယတလံၤဖီယၤလီၤ တမ့ၢ်လၢ, ပဘၣ်ဟးဒုးနဲၣ်တၢ်ဒ်န့ၣ်ဆိဒီး, ယမံဒွးလၢ ယပိာ် Father Muller ဆံးဖဲ ပှၤသးပှၢ်တၢ်လၢသံဝဲယဘၣ်နုာ်လီၤန့ၣ်, ဒ်န့ၣ်စ့ၢ်ဒီး, ဒီးယစံးဘျုးဘၣ် သရၣ်မုၣ်ဖီဖီဒီးအဝဲ, စံးပာ်ဒီပုၢ်ဝဲၢ်တံၤသကိးသရၣ်သမါလၢကိးဂၤဒဲး အဝဲသ့ၣ်ဘၣ်ဟဲတုၤလၢလီၢ်ယံၤ, ယဟဲထီၣ်ဖဲ upside down မးန့ၣ် မ့တမ့ၢ်လၢတၢ်ကွဲးလီၤဆီအိၣ်, ယတဟဲထီၣ်ဘါယွၤလၢသရိာ်ပူၤအိၣ်တဘျုးနံၣ် ဘၣ်ဆၣ်တနံၣ်တဘျီတၢ်ဘျၣ်ဆိဒုး, ယဂုာ်ကျဲးစၢးဘၣ်နီၤ, ယဂုာ်ကျဲးစၢးဟဲ, မ့တမ့ၢ်ညါန့ၣ် လၢတၢ်တဆိကမိၣ်ဆိကမးအပူၤ, ဒီးပိာ် Father ဆံးန့ၣ် သ့ၣ်ညိၣ်လၢယမံၤလီၤယၤ ယကနၣ်တဘျီဝဲ, ယတၢ်ဟဲတလၢာ်ဂ့ၤ, ယပိာ် Father Muller ဆံးန့ၣ် ပပျိာ်အါဟံၣ်လီၤ, ပဘၣ်လဲၤတၢ်န့ၣ်မး တဘျီဘျီန့ၣ်မး ပလဲၤလၢချံတဘျီဘျီ ဒ့ၣ်တဘျီဘျီ, ဘၣ်ဆၣ်ယထီၣ်ဘၣ်ကဘီယူၤတဘျီ, ယလဲၤယဒိးဘၣ်ကဘီယူၤတဘျီ ပလဲၤလၢတိၢ်ဝဲၢ်န့ၣ်, ဝဲန့ၣ်, ယဒိးကဘီယူၤ ပထမန့ၣ် ယပျံၤတၢ်တၢ်, လၢယအိၣ်လၢဘိ ဘိအီၣ်တံၢ်အကပၤ, ပှၤသးပှၢ်မ့ၢ်အိၣ်လၢယကပၤမၤတၢ်သိး, ယမ့ၢ်သံစၢ်ယတသ့ပျံၤတၢ်ဘၣ်လၢလိၣ်က့ၤကစၢ်, ဒီးဘၣ်ဟးတဘျီဘၣ်မ့ၢ်ပလဲၤလၢ မိၢ်ဆံးလဲၤဘူး မိၢ်ဆံးလဲၤဘူးဒီးပဟဲက့ၤန့ၣ်, မီတီကါဝံၤလီၢ်ဆံန့ၣ်, ပှၤဒုးဟဲက့ၤပှၤလၢလံာ်ကျဲ, ဒီးပဟဲက့ၤလၢလံာ်ဒီးမ့ၢ်လၢတၢ်စု, လၢတၢ်လၢမိၢ်ဆံးအဟီၣ်ခိၣ်တၢ်ဘီၣ်, ပကတဲလဲၣ်, စၢပူၤ, တဘျီလံာ်ဘ့ၣ်န့ၣ်, ဘၣ်ဆၣ်ဝဲပဟဲက့ၤအီၤလၢကါဆိတစဲးဒီးပတုၤဆိ, မ့မ့ၢ်ပှၤလၢဟဲက့ၤလၢလီၢ်ဆံဒီးဘၣ်ဟဲက့ၤလၢလံာ် တဘျီဘျီန့ၣ်, လံာ်န့ၣ်တလဲၤတၢ်ယံၤဒီး, ဝဲပတုၤဆိဒီး ပလဲၤအိၣ်ဘှံးလၢ ကယၤအဟံၣ်တဖျၢၣ်, လၢဆိတမ့ၢ်ပှၤခရံာ်ဖိကယၤအဟံၣ်န့ၣ်, အဝဲတဲဘၣ်လၢဖီမ့ၤဖီထံဝံၤတဘျီ ထံၣ်ပှၤတမဲထီၣ်လၢဟံၣ်တဘျီ, စံၣ်လီၤဟးခါလၢာ်, ဘၣ်လၢတၢ်သးဝံၤတကုာ်ပသး, ပမၤတဘၣ်, ပကလဲၤဃ့အီၣ်တၢ်ဒီး, ပှၤတအိၣ်န့ၣ်ဟံၣ်ဖိဃီဖိတအိၣ်ဘၣ်ဆၣ်, ပကွၢ် ပပၢ်တဂၤကမၤဒဲးအိၣ်တၢ်သးဝံၤ, လဲၤလၢပှၤ ဖးကွၢ်ခရူၣ်အီလီၤမ့ၢ်တပၢၤဘူး, မ့ၢ်တပၢၤဘူးလၢလၢလၢဘူး, တၢ်ဝဲပမ့ၢ်ခွဲးအီၤဒ်န့ၣ်, ပှၤဟံၣ်ဖိဃီဖိကသ့ၣ်ညါ, ပပၢ်သးပှၢ်န့ၣ်ဆါန့ၣ်, ခိၣ်နူာ်အံၤ, ဝၤဖဲအဖီခိၣ်, ဝၤမံၤဖဲအဖီခိၣ်, ဝၤမံၤဖဲအဖီခိၣ်ဝဲလၢအီၣ်ဝဲဒၣ်, ပကွၢ်ဒီး တအံၤဘၣ်တပၢၤဘူးသ့, ဒီးဖဲမ့ၢ်ဒီးပှၤတစဲးဘူး, လူၤကၠီၤနံၤဝဲ ဒီးဖီခိၣ်ဝဲလီၤ တၢ်စဲးလၢစဲး, ဒီးကယၤဝဲန့ၣ်ဟဲက့ၤအီၤန့ၣ်မ့ၢ် အတပၢၤန့ၣ်မ့ၢ် လီၤကအိၣ်သ့ၣ်ညါတသ့ၣ်ညါတဲ, ဝဲန့ၣ်လၢဆံ, ပကတဲလၢလံာ်ဝဲန့ၣ်ဟးလီၤန့ၣ်ဒီး, ပဟဲက့ၤဆူလွဲၢ်ကီၢ်ဝ့ၢ်ပူၤဆါန့ၣ်လီၤ. အဝဲန့ၣ်ပတၢ်လဲၤခီဖျိလၢပသးပ့ၤနီၣ်တသ့, တဘျီဘျီပဝဲကဒဲကဒဲဖိလၢန့ၣ်ဒီး, ပနဲလီၤပသးတၢ်အီၣ် အဝဲကမှံကမှံဖိလီၤ, တဘျီဃီယကတိၤတၢ်မၤသး, ယကလုာ်ဒူၣ်, တဘျီဃီယတၢ်ဒိတၢ်ဖိလၢမ့ၢ်ကၠၢစဲး, ဖိဒိၣ်မုၣ်, ဆှၢလီၤနတၢ်ဒိတၢ်တဲာ်ဖိတစဲး, နတၢ်ဒိတၢ်တဲာ်ဖိန့ၣ်ကၠၢ, တတဲပှၤလၢဖိဒိၣ်မုၣ်, နမၤတၢ်ဒ်န့ၣ်တဘျီဒ်န့ၣ်, ကဒုးမုၢ်မုၢ်ဖိ, ပပိာ်စံၣ်ပျီၤဒုးမးလီၤ. အခဲအံၤ အခဲအံၤန့ၣ်, လၢကစၢ်ယွၤအဘျုးအဖှိၣ်ဖိ, မ့ၢ်ဆူမဲာ်ညါယကထီၣ်ဘၣ် ယဖဲတုၤဖဲအတဲတဘၣ်လီၤနီၤ, ဒ်လဲၣ်ဒ်လဲၣ်ဂ့ၤန့ၣ်, ယစံးဘျုးကစၢ်ယွၤလၢ ယမၤဘၣ်တၢ်လၢလံာ်စီဆှံကၠိလီၤ. ယအဲၣ်ဒိးတဲ ယဖိယလံၤသ့ၣ်တဖၣ်ခဲလၢာ်နီၤ တမ့ၢ်ထဲပဖျဲးတခါဧိၤ, ကစၢ်ယွၤန့ၣ်သူပှၤဒ်ပမ့ၢ်တၢ်အသိးလီၤ. တၢ်သ့တၢ်ဘၣ်ဒီးအိၣ်ဒီးပှၤဖိတမံၤဂ့ၤတမံၤဂ့ၤ, ပမ့ၢ်ပာ်စီဆှံအီၤလၢကစၢ်ယွၤအဂီၢ်န့ၣ်, ကစၢ်ယွၤသူပှၤတုၤလၢခဲအံၤ, ပအိၣ် 25 နံၣ် တၢ်ပအဲၣ်ထီၣ်သးလၢၤဘၣ်တၢ်လၢတၢ်ဖီခိၣ်, မ်မုၢ်အတမၤတီတအိၣ်, အဝဲန့ၣ်လီၤ. အဃိမ်ကစၢ်ယွၤဆိၣ်ဂ့ၤက့ၤပဝဲခဲလၢာ်ခဲဆ့ဒီး ပကအဲၣ်တၢ်သးခုကစီၣ်အတၢ်မၤဒ်ဖုတဂၤအံၤ နဲၣ်လိတ့ၢ်ပှၤအသိးန့ၣ်တက့ၢ်.